Hey ya ya, hello. ကဲ သုနၢ်ဟူဂၤယကလုၢ်စ့ၢ်ဧါ, ဒီပုၢ်ဝဲၢ်လၢ YouTube သ့ၣ်တဖၣ်, ယကွၢ်ဝဲဒၣ်ယ mic ဖဲအံၤဒီး apply ဒၣ်လါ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  ဒ်သိးလၢတၢ်ကလုၢ်သီၣ်လီၤမ့ၢ်နီၤ. မ့ၢ်တနၢ်ဟူဘၣ်ဒီးတဲပၠးက့ၤ. ကဲ ဟါလၢအဂ့ၤကိးဂၤဒဲးနီၤ, တဟါညါအံၤဒီး ကတဲတၢ်လၢအလုၢ်အပှ့ၤအိၣ်နီၤ, ဘၣ်မနုၤဃိလဲၣ် ယဖိခွါသီၣ်ဝဲန့ၣ်နီၤ, တဟါညါအံၤန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်ရ့ဒိၣ်လၢပှၤပှ့ၤဟံၣ်ပှ့ၤဃီသ့ၣ်တဖၣ်အဂီၢ်. ယသ့ၣ်ညါဝဲဒၣ်နီၤ ဆၢကတီၢ်ခဲအံၤန့ၣ် ဘၣ်လၢ ကၠိဘူပျၢ်လံနီၤ, ပှၤဒွး tax ဝံၤလံနီၤ, ပှၤလၢကပှ့ၤဟံၣ်သ့ၣ်တဖၣ် ready လံနီၤ, ခဲအံၤတဝဲန့ၣ် ပှၤလၢအစးထီၣ်ဃုဟံၣ်ဃုဃီဒ်အိၣ်ဝဲဒၣ်ဒီဒူၣ်လံ, ဒီးတၢ်ကိၢ်ခါကၢၢ်န့ၣ် ကအိၣ်ဂၤဒီးဒီဒူၣ်လီၤအဃိန့ၣ်, ဒီပုၢ်ဝဲၢ်သ့ၣ်နီၤ သုမ့ၢ်အိၣ်လၢ Minnesota ဒီး သုမ့ၢ်လိၣ်ဘၣ်ဒၣ် realtor နီၤ agent လၢကမၤစၢၤသုလၢ သုတၢ်ပှ့ၤဟံၣ်ပှ့ၤဃီဝဲအံၤန့ၣ် သုဆဲးကျၢယၤသ့စ့ၢ်ကီးနီၤ. ယ broker န့ၣ်မ့ၢ်ဝဲဒၣ် Creative Resort နီၤ, အဝဲသ့ၣ်မ့ၢ်ဝဲဒၣ် builder နီၤ, အဝဲန့ၣ် ဘၣ်ဃးဝဲဒၣ်ဟံၣ် apartment လၢပှၤတ့ထီၣ်ဝဲဒၣ်လၢမ့ၢ်ပဝူတက့ၢ်သ့ၣ်န့ၣ်, ယ broker တ့ထီၣ်ဝဲဒၣ်ဒီး အဝဲဒ်ဘၣ်ဃးဝဲဒၣ်လၢဒ်သိး mall ပှၤမၤသီထီၣ်က့ၤဝဲဒၣ်နီၤ, တၢ်သ့ၣ်တဖၣ်န့ၣ် အဝဲသ့ၣ်အ business လဲၣ်လဲၣ်မ့ၢ်နီၤ. ဒီးသုမ့ၢ်လိၣ်ဘၣ်ဝဲဒၣ် agent န့ၣ် သုဆဲးကျၢယၤနီၤ, ယလီတဲစိန့ၣ် 587825683. ကဲ ဒီပုၢ်ဝဲၢ်သ့ၣ်နီၤ သုအိၣ်လၢဖဲလဲၣ်ဖဲလဲၣ်ဂ့ၤန့ၣ် ယကွဲမုာ်သုနီၤ, လီၤဆီဒၣ်တၢ်ပှၤလၢအိၣ်လၢအမဲရကၤပူၤသ့ၣ်တဖၣ်နီၤ, ဘၣ်မနုၤဃိလဲၣ် လၢ Canada သ့ၣ် လၢ Australia သ့ၣ် လၢအဝဲန့ၣ် Sweden Norway သ့ၣ်အီၤဒ်န့ၣ် အဝဲသ့ၣ်တၢ်ပှ့ၤဟံၣ်ပှ့ၤဃီဒ်န့ၣ် ပတသ့ၣ်ညါဘၣ်မ့ၢ်ဧါ. ဘၣ်ဆၣ်ဒီးလၢအမဲရကၤပူၤအီၤဒ်န့ၣ်နီၤ တၢ်ပှ့ၤဟံၣ်ပှ့ၤဃီဒ်န့ၣ် ပအိၣ်ဖဲအံၤ ပမၤလိဘၣ် ပလဲၤခီဖျိဘၣ် ပသ့ၣ်ညါနီၤ, ဒီးပမ့ၢ်ဝဲဒၣ် agent တဂၤအဃိန့ၣ်နီၤ ပဟ့ၣ်ခီဟ့ၣ်နီၤလိာ်သးသ့နီၤ. ဒီးဒီပုၢ်ဝဲၢ်သ့ၣ်နီၤ ပှၤလၢအပှ့ၤဟံၣ်ဝံၤလံ အိၣ်ဒီဒူၣ်စ့ၢ်ကီးနီၤ, ပှၤလၢအတပှ့ၤဟံၣ်ဒံးသ့ၣ်တဖၣ်စ့ၢ်ကီးန့ၣ် သးဆံးတဂ့ၤနီၤ. ဘၣ်မနုၤဃိလဲၣ် ယွၤမၤတၢ်လၢအဆၢကတီၢ်ဒၣ်ဝဲလီၤမ့ၢ်ဧါနီၤ. ကျဲးစၢးဆူၣ်ဆူၣ်ဒီး မုၢ်တနံၤန့ၣ် နတၢ်ပညိၣ်မ့ၢ်အိၣ်ဒီးနပှ့ၤဝဲဒၣ်န့ၣ်စ့ၢ်ကီးလီၤနီၤ. နမၤတၢ်ဆူၣ် န live နီၢ်ကၠါမးမးနီၤ. အမ့ၢ်တဲနၤ ယမၤတၢ်ဆူၣ်ဝဲနီၤ, တနံၤညါအံၤန့ၣ် ပလဲၤကွၢ်ဟံၣ်သၢဖျၢၣ်, ပလဲၤကွၢ်ဟံၣ်သၢဖျၢၣ်ဒီး ပလဲၤကွၢ်ဒၣ်တၢ်လီၢ်ဖးလဲၢ်န့ၣ် ခံဖျၢၣ်ဒံးနီၤ. တၢ်လီၢ်ဖးလဲၢ်ခါန့ၣ် တဖျၢၣ်န့ၣ်လၢတကကွဲၢ်ဘျဲၣ်လီၤနီၤ, နာ်က့ကၢ်နၢ်နီၤ. အဃိန့ၣ် ခဲအံၤဒ်တၢ်မၤအါတပှၢ်လီၤနီၤ, ကိးနံၤဒဲးန့ၣ် ပလဲၤကွၢ်စၢၤဝဲဒၣ် ပှၤလၢအဝဲန့ၣ် ကပှ့ၤဟံၣ်သ့ၣ်တဖၣ်နီၤ, ဘၣ်မနုၤဃိလဲၣ် ဟံၣ်အီၤဒ်န့ၣ် တဒ်သိးဝဲဒၣ်လၢ နပှ့ၤဟံၣ်အီၤဒ်န့ၣ် တဒ်သိးဝဲဒၣ်လၢနလဲၤပှ့ၤတၢ်လၢ mall, နလဲၤပှ့ၤတၢ်လၢ ဆိုင် ပူၤဘၣ်နီၤ. အဒိနကလဲၤပှ့ၤဆ့ကၤဒီး ဆ့ကၤအိၣ်ဒီဒူၣ်ဖဲန့ၣ် နရ့ဖဲန့ၣ် တဘ့ၣ်တဘ့ၣ်ဝံၤလီၤမ့ၢ်ဧါ. တမ့ၢ်ဘၣ်ဟံၣ်အီၤဒ်န့ၣ် ဆီလီၤသးလၢတဖျၢၣ်လၢန့ၣ်တဖျၢၣ်နီၤ. ဒီးအဝဲန့ၣ် နချုးအဆၢကတီၢ်ဘၣ်သ့ၣ်သ့ၣ် ပှၤလၢကဟးကွၢ်ဟံၣ်တချုးဘၣ်နီၤ. ဖဲလၢအဝဲသ့ၣ်ချုးအဆၢကတီၢ်ဘၣ်သ့ၣ်သ့ၣ် နတချုးဘၣ်ဒီး နကဘၣ်ညံၣ်လိာ်သးတၢ်ဆၢကတီၢ်မ့ၢ်ဧါနီၤ. အဃိသတးန့ၣ် ခဲအံၤဒ် ဟံၣ်သ့ၣ်တဖၣ်ဒ်န့ၣ် ခဲအံၤမးန့ၣ် အိၣ်ဒံးဒီးလၢ်လၢလါမၤရှးလီၤန့ၣ်နီၤ, ထွဲးချ့ဒိၣ်မးလီၤနီၤ, ထွဲးချ့ဒိၣ်မးလီၤနီၤ. ဟံၣ်လၢအဂ့ၤဒ်ဟဲထီၣ်ခဲအံၤဒ်တသီခံသီတအိၣ်ဘၣ် ဒံကွံာ်လီၤနီၤ. အဃိသတးန့ၣ် နာ်က့ဟံၣ်တနီၤနီၤဒ်အိၣ်လၢ market ပူၤယံၤတစဲး ဒိးသန့ၤသးမ့ၢ်နီၤ, ဒိးသန့ၤသးလၢဟံၣ်အ feature. ကဲ ခဲအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ, သုပှ့ၤဟံၣ်ဝံၤလံတဝံၤဒ်အံၤန့ၣ်နီၤ, ပီညါသ့ၣ်တဖၣ်အံၤန့ၣ် မ့ၢ်တၢ်ဂ့ၤလီၤမ့ၢ်ဧါနီၤ. ပအိၣ်လၢကီၢ်အမဲရကၤဒီး ပကဘၣ်ဟံးန့ၢ်ဝဲဒၣ် information လၢအကဲဘျုးလၢပဂီၢ်မ့ၢ်အါနီၤ. အဃိန့ၣ် တဟါညါအံၤန့ၣ်နီၤ, ကဲ တၢ်လၢပကပှ့ၤဟံၣ်ပှ့ၤဃီလၢကီၢ်အမဲရကၤဝဲအံၤန့ၣ်နီၤ, ယတဲတဘျုးဘျီလီၤမ့ၢ်ဧါနီၤ, တဒ်သိးပအိၣ်လၢပကစၢ်ထံကီၢ်ဘၣ်, စ့အိၣ်ပဲလီၤဒီးဝံၤကၢ်န့ၣ်တအိၣ်ဘၣ်နီၤ. တၢ်ပှ့ၤဟံၣ်ပှ့ၤဃီန့ၣ် အိၣ်ဒီးအ process မ့ၢ်နီၤ, အိၣ်ဝဲဒၣ်ဒီးအကျဲလဲၤဝဲဒၣ်တပကၠီတပကၠီနီၤ. အဃိသတးန့ၣ် ခဲအံၤန့ၣ် ယကတဲဘၣ်ဃးဝဲဒၣ်လၢ တၢ်လဲၤဝဲသးတဆီဆီဒီးတၢ်ရ့ဒိၣ်လၢနကဘၣ်ပာ်သူၣ်ပာ်သးသ့ၣ်တဖၣ်နီၤ. ဘၣ်မနုၤဃိလဲၣ် agent တဂၤန့ၣ် အမၤစၢၤနၤလၢအဂ့ၤကတၢၢ် အပှ့ၤန့ၢ်နၤဟံၣ်ဝံၤလံ. ဘၣ်ဆၣ်ဒီးနပှ့ၤဟံၣ်ဝံၤဒီး နမ့ၢ်တစဲးဟံၣ်တဖျၢၣ်န့ၣ်ဘၣ်, နအိၣ်မ့ၢ်တမုာ်ဘၣ်, န neighborhood နမ့ၢ်တစဲးဘၣ်, နလီၤဟံၣ်လၢမ့ၢ်တန့ၢ်ဘၣ်န့ၣ် agent တဂၤန့ၣ်နီၤ မၤတဘၣ်ဘၣ်မ့ၢ်ဧါနီၤ. အဃိသတးန့ၣ် တချုးဒ်လၢနပှ့ၤဟံၣ်ဘၣ်ဒီး နကဆိကမိၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤခဲလၢာ်ခဲဆ့မ့ၢ်နီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒ်သ့ၣ်ညါန့ၣ် နကစၢ်တဝဲန့ၣ် မၤတၢ်ဆၢတဲာ်ဒ်ဘၣ်နီၤ, နအိၣ်ဝဲဒၣ်ဒီး power နီၤ, တလိၣ်လၢ အဝဲန့ၣ် ဒ်သိး န agent မၤစၢၤနၤဒၣ်လဲာ်န့ၣ် နကစၢ်သ့ၣ်ညါတၢ်လၢနလိၣ်ဘၣ် တၢ်လၢနသးလီသ့ၣ်တဖၣ်မ့ၢ်ဧါနီၤ. အဃိန့ၣ် အဆိကတၢၢ်တထံၣ်န့ၣ်နီၤ, ကဲ တချုးပှ့ၤဒံးဟံၣ်နီတဘျီဒံးဘၣ်နီၤ, တချုးပှ့ၤဒံးဟံၣ်နီတဘျီဒံးဘၣ်န့ၣ်နီၤ, မ့ၢ်သးအိၣ်ပှ့ၤဟံၣ်န့ၣ်နီၤ, အဆိကတၢၢ်န့ၣ်နီၤ, ဆိကမိၣ်ဝဲဒၣ် နကျိၣ်စ့ဂ့ၢ်ဝီ okay နီၤ, ဘၣ်မနုၤဃိလဲၣ် တၢ်ဟဲနုာ် တၢ်ဖံးတၢ်မၤ တလါတလါတၢ်ဟဲနုာ်အိၣ်ဆံးအါလဲၣ်, တလါတလါတၢ်ဟးထီၣ်အိၣ်ဆံးအါလဲၣ်န့ၣ် နကဘၣ်ဒွးဝဲဒၣ်. တၢ်လၢပကဲပှၤကညီန့ၣ် ပကဒွးတၢ်မးနီၤ, ပဆိကမိၣ်ဒၣ်လၢ ယစ့ဟဲနုာ်ပှဲၤအံၤလီၤ ယမၤန့ၢ်လီၤတလိၣ်ဘၣ်, အပှၤမၤန့ၢ်ယမၤန့ၢ်လီၤတလိၣ်ဘၣ် ကန့ၣ် ပမၤညီတၢ်လီၤမ့ၢ်နီၤ. ဒီးတဘျီတခီၣ်န့ၣ်နီၤ တၢ်ဂ့ၢ်ကီတအိၣ်ဘၣ်, ဘၣ်ဆၣ်ဒီးအါစုအါဘျီန့ၣ် တၢ်ဂ့ၢ်ကီအိၣ် ဘၣ်မနုၤဃိလဲၣ်နီၤ, ဘၣ်ဃးလၢကျိၣ်စ့န့ၣ်နီၤ နပှ့ၤဟံၣ်မ့ၢ်ဝံၤအီၤဒ်န့ၣ် တၢ်ဘူးတၢ်လဲလၢနဘၣ်လိးသ့ၣ်တဖၣ်န့ၣ်နီၤ အါထီၣ်ဝဲဒၣ်နီၤ ခံစးသၢစးညါမ့ၢ်ဧါ. အဃိသတးန့ၣ် နမ့ၢ်သ့ၣ်ညါဆိခဲခဲအံၤမးန့ၣ် ဖဲလၢနပှ့ၤဟံၣ်န့ၣ်နီၤ နက comfortable နီၤ, စံးတၢ်န့ၣ် ဒ်သိးကဘၣ်ဂီၢ်လၢနဂီၢ်ဆံးအါလဲၣ် နကသ့ၣ်ညါ. အဃိသတးန့ၣ် တချုးဒ်နပှ့ၤဟံၣ် တချုးဒ်နဃု agent ဒံးဘၣ်န့ၣ်နီၤ ဆိကမိၣ်ဆိဝဲဒၣ်နီၤ နတၢ်ဟဲနုာ်နီၤ တလါတလါန့ၣ် တၢ်ဟဲနုာ်အိၣ်ဆံးအါလဲၣ်, တလါတလါန့ၣ် တၢ်ဟးထီၣ်အိၣ်ဆံးအါလဲၣ် ဒွးလီၤတံၢ်လီၤဆဲး မ့ၢ်ဝံၤန့ၣ် နပဲာ်ထံနီၤဖးဝဲဒၣ် okay ယမ့ၢ်ပှ့ၤဟံၣ်တဖျၢၣ်အံၤန့ၣ်နီၤ တလါန့ၣ် ယလိးဝဲဒၣ်အါကတၢၢ်ကန့ၢ်ပှဲၤမၢလဲၣ်နီၤ. ဘၣ်ကဲစၢၤလၢနတၢ်ဟဲနုာ်အဖီခိၣ်ဒၣ်ဝဲနီၤ နမ့ၢ်ဆိကမိၣ်ဝဲဒၣ်လၢနလိးန့ၢ်ဝဲဒၣ်လၢအဝဲန့ၣ် 25,000 ပီၣ်နီၤ ဒီးစုအဖီလာ်လီၤ. မ့တမ့ၢ် 30,000 စုအဖီလာ်လီၤ. ဘၣ်ဆၣ်ဒီးနမ့ၢ်ပှ့ၤဟံၣ်ဒီး နမ့ၢ်တပာ်သူၣ်ပာ်သးဒီး အဝဲန့ၣ် ခီဖျိလၢ နန့ၢ်ဘၣ် pre-approve ပှဲၤန့ၣ်အဃိန့ၣ်နီၤ နဟံၣ်ပှဲၤန့ၣ်ဒီး လၢခံတဝဲန့ၣ်နီၤ နတၢ်ဟဲနုာ်မ့ၢ်တဘၣ်ဂီၢ်ဘၣ်ဒီးန့ၣ်နီၤ ကကဲထီၣ်တၢ်ဝံတၢ်ယိးဃၢနီၤ. အဃိသတးန့ၣ် ကလၤဝါတၢ်ကတိၤကိးဝဲဒၣ်လၢ house poor နီၤ. House poor အခီပညီစံးတၢ်န့ၣ်နီၤ ပှၤတနီၤနီၤန့ၣ် ပှ့ၤအိၣ်ဝဲဒၣ်ဟံၣ်နီၤ ဒီးဘၣ်ဟ့ၣ်ဝဲဒၣ်တၢ်ဘူးတၢ်လဲဒိၣ်န့ၢ်ဒံးဝဲဒၣ်လၢ ကျိၣ်စ့လၢအတၢ်ဟဲနုာ်အိၣ်ဒီး တုၤဒၣ်လဲာ်လၢ အအိၣ်လၢဟံၣ်ဒၣ်လဲာ်န့ၣ် အဖှီၣ်ဝဲဒၣ်နီၤ. စံးတၢ်န့ၣ် ဘၣ်ကျဲးစၢးလီၤဟံၣ်လဲၤဃီလဲၤတခါန့ၣ်လီၤ. တၢ်ဂၤအီၤဒ်န့ၣ်နီၤ ကသူဂီၢ်န့ၣ်နီၤ အိၣ်ဝဲဒၣ်ဒီးတၢ်ကီတၢ်ခဲမ့ၢ်ဧါနီၤ. အဃိန့ၣ် ပတအဲၣ်ဒိးဝဲဒၣ်လၢဘၣ်ကဲထီၣ် house poor ဘၣ်နီၤ. ဒ်ကဲ agent တဂၤန့ၣ် မ့ၢ်ယသးလီပှ့ၤစၢၤန့ၢ်သုဟံၣ်, ဟံၣ်လၢသုသးလီ, ဟံၣ်တၢ်လီၢ်လၢသုစဲး ဘၣ်ဆၣ်ဒီးယတအဲၣ်ဒိးသုကဲထီၣ်ဝဲဒၣ် house poor ဘၣ်နီၤ. ယတအဲၣ်ဒိးဝဲဒၣ်လၢ ပှ့ၤစၢၤနၤဟံၣ်န့ၣ်ဝံၤလံဘီန့ၣ်န့ၣ် သးခုဘီန့ၣ် လၢခံတၢ်ကီတၢ်ခဲအိၣ်ဒ်လဲၣ်ဘီန့ၣ်န့ၣ် တခဲလၢာ်ဘၣ်န့ၣ် ပတအဲၣ်ဒိးဘၣ်နီၤ. ပအဲၣ်ဒိးဝဲဒၣ်လၢသုကနၢ်ပၢၢ်ဆိဝဲဒၣ်နီၤ ဒ်သိးနပှ့ၤဟံၣ်မ့ၢ်ဝံၤဒီး နအိၣ်ဘၣ်လၢနဟံၣ်ဒီး နသူၣ်မုာ်သးမုာ်မ့ၢ်နီၤ. ပတအဲၣ်ဒိးလၢဟ့ၣ်ဘၣ်ကိၢ်ဘၣ်ဂီၤနီၤ, ဟ့ၣ်တၢ်ဘူးတၢ်လဲတန့ၢ်လၢၤဘၣ် ဘၣ်မၤဒ်လဲၣ်မ့ၢ်ဧါနီၤ, ကဲတၢ်ကီတၢ်ခဲမ့ၢ်ဧါနီၤ. အဃိသတးန့ၣ် အဆိကတၢၢ်န့ၣ် နကစၢ်တဝဲန့ၣ် သ့ၣ်ညါလီၤ နစ့ဟဲနုာ်ဟးထီၣ်န့ၣ် ထိၣ်ဒွးကွၢ်အီၤလီၤတံၢ်လီၤဆဲး, မ့ၢ်ဝံၤန့ၣ် မၤဝဲဒၣ်တၢ်ဆၢတဲာ်လၢ okay ယၤဒ် ယဟံၣ်ဒူၣ်ဃီထၢဝဲအံၤဒ် ဟံၣ်ဒ်မ့မ့ၢ်တလါ 40,000 ဒ်ယဟ့ၣ်န့ၢ်လီၤ ကန့ၣ်သ့ၣ်မ့ၢ်. ဘၣ်မနုၤဃိအံၤ ထံအါတက့ၢ် ပှၤကညီဖိသ့ၣ် အဝဲသ့ၣ်ပှ့ၤသကိးဟံၣ်မ့ၢ်ဧါနီၤ, ပှ့ၤဒီပုၢ်ဒီဝဲၢ်သ့ၣ်တဖၣ် အိၣ်သကိးကန့ၣ်ဂ့ၤမ့ၢ်, မၤစၢၤလိာ်သးဒီးတၢ်ဘူးတၢ်လဲနီၤ, မိၢ်ပၢ်ဒီး အိၣ်သကိးကန့ၣ်မ့ၢ်မ့ၢ်ဧါနီၤ. အဃိန့ၣ် ပှ့ၤသကိးဟံၣ်ဒီး ဒွးသုတၢ်ဟဲနုာ်ကိးဂၤဒဲးနီၤ. မ့ၢ်ဝံၤန့ၣ် ခံခါတခါန့ၣ်နီၤ အဝဲန့ၣ် တၢၣ်ပီၣ်သကိးဒီးဟံၣ်ဖိဃီဖိနီၤ. ဘၣ်မနုၤဃိတၢ်လၢနပှ့ၤဟံၣ်ဖျၢၣ်န့ၣ်နီၤ ပှၤကိးဂၤဒဲးကအိၣ်လၢဟံၣ်ပူၤမ့ၢ်ဧါနီၤ, အဝဲသ့ၣ်ကဘၣ်သးလီၤပလိာ်ဝဲဒၣ်လၢ နဟံၣ်ဖိဃီဖိ ကဘၣ်သးလီၤပလိာ်ဝဲဒၣ်လၢ နသးလီဟံၣ်လၢတၢ်လီၢ်ဖဲလဲၣ်မ့ၢ်ဧါနီၤ, နသးလီဟံၣ်အပိာ်စၢ်ဒ်လဲၣ်နီၤ, နဘၣ်ဟ့ၣ်ဝဲဒၣ်အပှ့ၤကလံၤဆံးအါလဲၣ်. ဘၣ်မနုၤဃိလဲၣ် ပှ့ၤဝံၤအီၤဒ်န့ၣ် နဂၤဟ့ၣ်စၢၤတမုာ်ဘၣ် တဂၤဟ့ၣ်စၢၤတမုာ် နဂၤသးတလီၤပလိာ်ဘၣ်န့ၣ် နၤထွဲယၤထွဲအီၤန့ၣ်န့ၣ်နီၤ တၢ်ဝံတၢ်ယိးဃၢကန့ၣ် ကဲထီၣ်သ့မ့ၢ်ဧါနီၤ. အဃိန့ၣ် မ့မ့ၢ်နီၢ်ဒီမါဝၤဒီး နီၢ်ဒီမါဝၤတၢၣ်ပီၣ်လိာ်သးနီၤ, တဲသကိးလိာ်သးမုၢ်နီၢ်နီၤ, okay နီၤ, ပကပှ့ၤဟံၣ်လီၤနီၤ, ဒီးပဒွးကွၢ်ပကျိၣ်ပစ့သ့ၣ်တဖၣ်ဒ်အံၤဒီး ပပှ့ၤကန့ၢ်ဝဲဒၣ်ပှဲၤအံၤပှဲၤအံၤနီၤ, ဒီးပကပှ့ၤပသးလီလၢတၢ်လီၢ်ဖဲလဲၣ်မ့ၢ်ဧါနီၤ. ဘၣ်မနုၤဃိလဲၣ်နီၤ, နပှ့ၤဟံၣ်န့ၣ်နီၤ နကဘၣ်ဆိကမိၣ်တၢ်လီၢ်တၢ်ကျဲလၢနသးလီအိၣ်မ့ၢ်ဧါနီၤ, တၢ်လီၢ်တၢ်ကျဲလၢနသးလီအိၣ်. ဘၣ်မနုၤဃိလဲၣ် agent န့ၣ် အတဲနၤလၢပှ့ၤဟံၣ်ဖဲအံၤတဂ့ၤ ပှ့ၤဟံၣ်ဖဲန့ၣ်တဂ့ၤ တသ့ဘၣ်နီၤ. ပမ့ၢ်တဲနၤကန့ၣ်န့ၣ် ပှၤထုးကွံာ်ဒၣ်ပ license သ့ ဖျါလီၤဂာ်ဝဲဒၣ်လၢ ပ discriminate မ့ၢ်ဧါ. အဃိသတးန့ၣ် နကစၢ်တဝဲန့ၣ် ကဘၣ်ဃုသ့ၣ်ညါဝဲဒၣ်လၢ နသးလီအိၣ်လၢတၢ်လီၢ်ဖဲလဲၣ်မ့ၢ်ဧါနီၤ. နမ့ၢ်ဘၣ်သးသ့ၣ်ညါဝဲဒၣ်လၢတၢ်လီၢ်တၢ်ကျဲဝဲန့ၣ်န့ၣ် တၢ်အိၣ်သးဂ့ၤဧါတဂ့ၤဧါန့ၣ် န agent န့ၣ် ကတဲနၤလၢလဲၤမၤန့ၢ် report လၢပျဲၢ်ရူ အဃိသတးန့ၣ် နကစၢ်တဝဲန့ၣ် ကဘၣ်ဟးစိာ်စၢ်ဝဲဒၣ်. ဘၣ်မနုၤဃိလဲၣ် လၢတၢ်ဘျၢဖီခိၣ်တဝဲ ethical မ့ၢ်နီၤ, ပတဲဝဲဒၣ်ပှၤတဂၤလၢပှ့ၤဟံၣ်ဖဲအံၤတဂ့ၤ ပှ့ၤဟံၣ်ဖဲန့ၣ်တဂ့ၤန့ၣ် ပတဲတန့ၢ်ဘၣ်နီၤ. ဖျါလီၤဂာ်ဝဲဒၣ်လၢဒ်သိး ပ discriminate ဧါနီၤ. အဃိသတးန့ၣ် တၢ်တခါန့ၣ် နဘၣ်သ့ၣ်ညါဝဲဒၣ်အဃိန့ၣ် နအဲၣ်ဒိးပှ့ၤဟံၣ်လၢတၢ်လီၢ်ဖဲလဲၣ်န့ၣ် နကစၢ်ဘၣ်ဃုသ့ၣ်ညါဝဲဒၣ်နီၤ. နသံကွၢ်သံဒိဒ်သ့မ့ၢ် ဒ်သိးအဒိ ဟ့ၣ် တၢ်လီၢ်ဖဲန့ၣ်ဒ်ကၠိအိၣ်ဧါ, မ့ၢ်တၢ်လီၢ်ဖဲန့ၣ်ဒ် ယမ့ၢ်ပှ့ၤဟံၣ်လၢဖဲအံၤဒီး ယဘၣ်လဲၤတၢ်မၤဒ် ကမ့ၢ်ပှဲၤမ့ၢ်န့ၣ်လဲၣ် ဆဲးကွၢ်န့ၢ်ယၤ, တၢ်ဒုးန့ၣ်န့ၣ်ဒ် ပတဲပျးနၤသ့လီၤမ့ၢ်နီၤ. ယမ့ၢ်ပှ့ၤဟံၣ်လၢဖဲအံၤန့ၣ်နီၤ ယကဘၣ်လဲၤထီၣ်သရိာ်န့ၣ် ဖးယံာ်ညါ, ဟံၣ်ဖဲအံၤန့ၣ် ပှၤကညီဖိအဂၤအိၣ်ကဲဧါနီၤ. တၢ်သံကွၢ်ဒ်န့ၣ်သ့ၣ်တဖၣ်ဒ် နသံကွၢ်သ့လီၤနီၤ. ဘၣ်ဆၣ်ဒီးနမ့ၢ်သံကွၢ်ဟ့ၣ် ယပှ့ၤဟံၣ်တၢ်လီၢ်ဝဲအံၤဂ့ၤဧါ, တၢ်လီၢ်ဝဲအံၤန့ၣ် အဝဲန့ၣ် တၢ်ကီတၢ်ခဲအဂၤအိၣ်အကၠၢ်ကၠၢ်ဘၣ်သ့အီၤဒ်န့ၣ်နီၤ, အဝဲန့ၣ် ပကတဲဒ်လဲၣ် agent အီၤဒ်န့ၣ် အတဲနၤတသ့ဘၣ်မ့ၢ်နီၤ, အတဲနၤတသ့ဘၣ်နီၤ. အဃိသတးန့ၣ် တၢ်တခါန့ၣ်နီၤ, ဒီးခံခါတခါ သၢခါတခါန့ၣ်နီၤ, ဃုဝဲဒၣ် realtor နီၤ, နတၢးပိာ်သကိးဒၣ်ဝံၤလံနီၤ, မ့ၢ်ဝံၤအီၤဒ်န့ၣ် နကဘၣ်ဃုဝဲဒၣ် realtor နီၤ. Realtor မၤလိသးတၢ်ကတိၤဖျၢၣ်န့ၣ် realtor န့ၣ် အကဲဒၣ် ပှၤလၢအမၤစၢၤနၤလၢတၢ်ပှ့ၤပှ့ၤဃီနီၤ. ညီနုၢ်ပှၤကညီသူဝဲဒၣ်လၢမၤစၢၤလိာ်သးလၢတၢ်ပှ့ၤပှ့ၤဃီ ဘၣ်ဆၣ်ဒီးပဟဲအိၣ်ဖဲအံၤန့ၣ်နီၤ, သူလိသးတၢ်ကတိၤဝဲန့ၣ် realtor နီၤ. နကဘၣ်ဃုဝဲဒၣ်န realtor ဒၣ်ဝဲနီၤ. အဃိသတးန့ၣ်နီၤ, န realtor ဒၣ်ဝဲန့ၣ် နသးလီဝဲဒၣ် realtor န့ၣ် နဃုသ့ၣ်ညါဝဲဒၣ်အဂ့ၢ်အကျိၤနီၤ, realtor မၤစၢၤတၢ်ဂ့ၤဧါလီၤတံၢ်ဧါနီၤ, နသံကွၢ်သံဒိးပှၤဂၤလၢအပူၤကွံာ်သ့နီၤ, realtor လၢအိၣ်ဒီးတၢ်လဲၤခီဖျိနီၤ, အသူၣ်စူၤသးစူၤ communicate နီၤ, ထီဘိန့ၣ် communicate နီၤ. ဘၣ်မနုၤဃိလဲၣ် ဘၣ်ဃးဝဲဒၣ်လၢတၢ်ပှ့ၤပှ့ၤဃီန့ၣ်နီၤ, ထီဘိန့ၣ်နကဘၣ်ဆဲးကျၢလိာ်သးနီၤ, ထီဘိန့ၣ်နကဘၣ်ဆဲးကျၢလိာ်ဝဲဒၣ်သးနီၤ, နဘၣ်တဲသကိးလိာ်သးတၢ်ဒီးန realtor နချုးလၢဖဲလဲၣ်ဆၢကတီၢ်လဲၣ်, အချုးလၢဖဲလဲၣ်ဆၢကတီၢ်လဲၣ် နဘၣ်မၤသကိးမ့ၢ်နီၤ, ဒီးနဘၣ်နၢ်ပၢၢ်ဝဲဒၣ်ခံခီယၢ်ပာ်မ့ၢ်နီၤ. ဘၣ်မနုၤဃိလဲၣ် ပဝဲပှၤကညီတဘျီတခီၣ်မ့ၢ်နီၤ, ပှၤတနီၤနီၤန့ၣ် ဒ်သိးပတၢ်ထံၣ်န့ၣ်အိၣ်ဒၣ်လၢ ဟဲ ယကိးတဟူဘၣ်, ဟဲ ယမ့ၢ်တဲဒီးတချုးဘၣ် ကန့ၣ်ထံၣ် တဘၣ်မ့ၢ်ကန့ၣ်ဘၣ်, ဘၣ်မ့ၢ်လၢနညံၣ်လိာ်သးမ့ၢ်နီၤ. Okay နီၤ, နချုးဖဲလဲၣ်ဆၢကတီၢ်လဲၣ်, ယချုးတၢ်ဆၢကတီၢ်ဝဲအံၤ ပလဲၤကွၢ်ဟံၣ်တနံၤညါအံၤသ့ဧါနီၤ, မ့တမ့ၢ်မၤပာ်န့ၢ်ယၤခဲမုၢ်ဆ့ၣ်တနံၤညါအံၤ မ့ၢ်တချုးဘၣ်န့ၣ် ထီဘိန့ၣ်နဘၣ်ကတိၤသကိးလိာ်ဝဲဒၣ်သးတၢ်နီၤ. အဃိန့ၣ် ဃုဝဲဒၣ်န realtor လၢအံၤ အိၣ်လၢနမဲာ်ညါတဂၤထံၣ်ဧါ. Okay နီၤ, မ့ၢ်ဝံၤန့ၣ်နီၤ, နဃု realtor မ့ၢ်ဝံၤအီၤဒ်န့ၣ်နီၤ, ပှၤတနီၤနီၤအီၤဒ်န့ၣ် အတဃုဒ် realtor ဘၣ်ခါန့ၣ် အ shop ဝဲဒၣ် mortgage မ့ၢ်နီၤ, စံးတၢ်န့ၣ် အဃုကွၢ်ဝဲဒၣ်ဒ်သိး အဟံးလိာ်စ့နံၣ်ဆံးအါဆံးအါလဲၣ် ကန့ၣ်အိၣ်တနီၤ. ဘၣ်ဆၣ်ဒီးယထံၣ်ဝဲဒၣ်အါတက့ၢ်န့ၣ်နီၤ, realtor သ့ၣ်တဖၣ်န့ၣ် အဝဲသ့ၣ်မၤသကိးတၢ်ဒီး loan officer တဂၤတဂၤ, ဘၣ်မနုၤဃိလဲၣ် အဝဲသ့ၣ်မၤသကိးတၢ်သ့ၣ်ညါလိာ်သးဂ့ၤ ဆဲးကျၢလိာ်သးညီကန့ၣ်ဒီး မၤစၢၤန့ၢ်နတၢ်လဲၤဘျ့ဘျ့ဆှီဆှီတစဲးနီၤ. အဒိဒ်သိးယၤန့ၣ်နီၤ, အါတက့ၢ်ယမၤသကိးတၢ်ဒီးဒ့ခွါဖးဟးနီၤ, ဘၣ်မနုၤဃိလဲၣ် တၢတထံၣ်န့ၣ် ပမ့ၢ်ပှၤကညီဖိဒဲဒဲဘၣ် support လိာ်သး, ခံထံၣ်တထံၣ်န့ၣ်နီၤ အဝဲအသူၣ်စူၤသးစူၤနီၤ, ပှၤမ့ၢ်ဟဲလၢအအိၣ်ဒၣ်ဝဲန့ၣ် လိၣ်တၢ်မၤစၢၤဒ်လဲၣ်ဒ်လဲၣ်န့ၣ်နီၤ, ပကျဲးစၢးဝဲဒၣ်လၢအဂ့ၤကတၢၢ်နီၤ, ပဃုဝဲဒၣ်ကျဲနီၤ, တၢ်ကီတၢ်ခဲမ့ၢ်အိၣ်ထီၣ်ဒၣ်လဲာ်န့ၣ် ပဃုဝဲဒၣ်ကျဲတုၤလၢအနံၤနီၤ, အဃိန့ၣ် ပမၤသကိးတၢ်န့ၣ်နီၤ ပတၢ်ပညိၣ်န့ၣ် ကမၤစၢၤနၤတုၤလၢအနံၤ, တၢ်ဝဲန့ၣ်နီၤ. အဃိသတးန့ၣ် ယဲယမၤသကိးတၢ်ဒီးအဝဲန့ၣ် အဝဲသ့ၣ်မုာ်နီၤ လၢအဝဲ affordable mortgage မ့ၢ်နီၤ အါတက့ၢ်နီၤ. အဃိသတးန့ၣ် န realtor တဝဲန့ၣ် နမ့ၢ်တသ့ၣ်ညါဝဲန့ၣ် ဒ်သိး နကလဲၤဟံးလိာ်စ့ဖဲလဲၣ်ဖဲလဲၣ်ဟီဒ်န့ၣ်နီၤ, ပတဲတၢ်လဲၣ် န rely ဝဲဒၣ်ဒီး နဒိးသန့ၤဒီးန realtor သ့စ့ၢ်ကီးလီၤမ့ၢ်နီၤ. Okay မ့ၢ်ဝံၤအီၤဒ်န့ၣ် နကဘၣ်ဆၢတဲာ်ဝဲဒၣ် နသးလီဟံၣ်ဒ်လဲၣ်နီၤ, နသးလီဟံၣ်ဒ်လဲၣ်, ဘၣ်မနုၤဃိပှၤကပာ်လီဟံၣ်အမျိုးမျိုးနီၤ, ဒီးနမ့ၢ်တသ့ၣ်ညါနသးလီဟံၣ်ဒ်လဲၣ်ဘၣ် နကွၢ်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 န့ၣ် လၢဖျၢၣ်နာ်က့တစဲး လၢဖျၢၣ်နာ်က့တစဲး, ဘၣ်မနုၤဃိလဲၣ် နသးလီဒ်လဲၣ် နတသ့ၣ်ညါဘၣ်, ဘၣ်သ့ၣ်သ့ၣ်န့ၣ် န realtor တသ့ၣ်ညါဘၣ်အဃိန့ၣ် ဘၣ်သ့ၣ်သ့ၣ် ပလဲၤကွၢ်ကနၤဟံၣ်လၢနတဘၣ်သးဘၣ်မ့ၢ်ဧါနီၤ, ကဲထီၣ်သ့မ့ၢ်နီၤ. အဃိသတးန့ၣ် နဘၣ်တဲပျးဒၣ်န realtor နီၤ, okay သးလီဟံၣ်ခံကထၢဧါနီၤ, မ့တမ့ၢ်သးလီလီဟံၣ်တကထၢလီၤ, ပှၤတနီၤသးလီဟံၣ်တကထၢလီၤ, မ့တမ့ၢ်သးလီ split level ဧါနီၤ, စံးတၢ်န့ၣ် ဟံၣ်န့ၣ်အိၣ်ဝဲဒၣ်တမ့ၢ်လၢခံကထၢလၢ two story ကန့ၣ်ဘၣ် နာ်က့ အပကၠီဖိအိၣ်ကန့ၣ်ဧါနီၤ, မ့ၢ်ဝံၤနသးလီကား garage ပှဲၤဖျၢၣ်လဲၣ်, နသးလီဒၢးခါပှဲၤဖျၢၣ်လဲၣ်, တၢ်လုၢ်ထံလီၤပှဲၤဖျၢၣ်လဲၣ်နီၤ, ဖးက့လီၤကလဲၣ်နီၤ, garage န့ၣ်နီၤ နသးလီဝဲဒၣ်လၢအဆဲးလိာ်သးလၢဟံၣ်ဧါ, မ့တမ့ၢ် garage န့ၣ်နီၤ နသးလီလၢအအိၣ်လီၤဖျဲးဒီးဟံၣ်ဧါနီၤ, ပှၤတနီၤတသးလီဝဲဒၣ် garage လၢအအိၣ်လီၤဖျဲးဒီးဟံၣ်ဘၣ်, ဘၣ်မနုၤဃိ Minnesota မ့ၢ်ဧါနီၤ, နဘၣ်လဲၤစံၣ်အီၤလၢ snow ကျါတၢ်ချံမ့ၢ်ဧါနီၤ, အဒိသိးယဟံၣ်တဝဲန့ၣ် garage န့ၣ်ဆဲးလိာ်သး အန့ၣ်ပှၤကိးဝဲဒၣ်လၢ attach နီၤ, attach garage နီၤ, မ့မ့ၢ်ဒီး နသးလီ garage လၢအအိၣ်လီၤဖီၣ်န့ၣ် detach မ့ၢ်ဧါနီၤ, အဃိန့ၣ် အဝဲန့ၣ်တၢ်သ့ၣ်တဖၣ်န့ၣ်နီၤ နဘၣ်တဲပျးဝဲဒၣ်န realtor, ဒ်န့ၣ်အသိးအဂၤတမံၤ ယအဲၣ်ဒိးဟ့ၣ်ကူၣ်နီၤ ဒီပုၢ်ဝဲၢ်, တဘၣ်ကွၢ်ထဲ ဒၢးခါပှဲၤဖျၢၣ် တၢ်ဟးလီၤပှဲၤဖျၢၣ်တဂ့ၤ, ကွၢ်ဃုာ်စ့ၢ်ကီးဝဲဒၣ်ဟံၣ်အ square feet, okay, ဟံၣ်အ square feet စံးတၢ်န့ၣ်နီၤ ဟံၣ်န့ၣ်အလဲၢ်ဆံးအါလဲၣ်နီၤ, ဘၣ်မနုၤဃိလဲၣ် ဟံၣ်တနီၤနီၤန့ၣ် အဒၢးခါအိၣ်သၢဖျၢၣ်လွံၢ်ဖျၢၣ်ဒ်သိးနသးလီလီၤ, ဘၣ်ဆၣ်ဒီးအ square feet မ့မ့ၢ်ဝဲဒၣ်လၢ 1500 န့ၣ်, ဒီးနဟံၣ်ဖိဃီဖိနွံဂၤဃိးဂၤန့ၣ် နကလီၤဂာ်ဝဲဒၣ်လၢနအိၣ်လၢအဝဲန့ၣ် ညၣ်ဒၢကိပူၤနီၤ ကတံာ်ကဆွံမ့ၢ်နီၤ, အဃိသတးန့ၣ် ကဲ ဟံၣ်အ square feet န့ၣ်နီၤ မ့ၢ် 2000 2000 စုအဖီခိၣ်ဧါနီၤ ညီနုၢ်ကန့ၣ်မ့ၢ်နီၤ, အဒိယၤ ယဟံၣ်ဖိဃီဖိန့ၣ် ပအိၣ်လွံၢ်ဂၤလီၤနီၤ. နာ်က့ပဟံၣ်အ square feet န့ၣ် 2000 အဖီခိၣ်မ့ၢ်ဧါနီၤ, အိၣ်ဖးလဲၢ်ဖးကွၢ်နီၤ. အဝဲန့ၣ် ပမ့ၢ်အိၣ်တုၤလၢဃုဂၤဒၣ်လဲာ်န့ၣ် အေးဆေးလီၤ. ဘၣ်ဆၣ်ဒီး အဝဲန့ၣ် ဟံၣ်အ square feet နီၤ, အဝဲန့ၣ် နကဘၣ်ဆိကမိၣ်ဃုာ်စ့ၢ်ကီးဝဲဒၣ်နီၤ. ဒီးနဆိကမိၣ်မ့ၢ်တဘၣ်န့ၣ် သံကွၢ်န realtor မ့ၢ်ဧါ, တၢ်လၢန realtor န့ၣ် နငါအီၤလၢအဝဲကမၤစၢၤနၤမ့ၢ်ဧါနီၤ. အဃိန့ၣ် ယၤယမူဒါလၢ ယကမၤစၢၤနၤအဃိသတးန့ၣ် ကဲနသံကွၢ်ယၤသ့ၣ် သရၣ်မုၣ်ဧၢ, ယၤယဟံၣ်ဖိဃီဖိဒီး ပအိၣ်ဝဲဒၣ်ဃိးဂၤညါ, ယမ့ၢ်ဟံးန့ၢ်ဟံၣ်န့ၣ် နဆိကမိၣ်အ square feet ကဘၣ်မ့ၢ်ကီးဆံးအါလဲၣ် ကန့ၣ်မ့ၢ်ဧါ. မ့ၢ်ဃိပပှ့ၤညီနုၢ်ဟံၣ်န့ၣ် ပသ့ၣ်ညါလီၤမ့ၢ်ဧါနီၤ. အဃိသတးန့ၣ် square feet န့ၣ် အရ့ဒိၣ်စ့ၢ်ကီးဝဲဒၣ်နီၤ. ဒီး နဆၢတဲာ်ဝဲဒၣ်တၢ်သ့ၣ်တဖၣ်န့ၣ် မ့ၢ်ဝံၤနီၤ, ဒီးတဘၣ်သးပ့ၤနီၣ်တၢ်ဖံးတၢ်မၤလီၤတဂ့ၤနီၤ. ဘၣ်မနုၤဃိလဲၣ်, တၢ်မၤဝဲန့ၣ်အရ့ဒိၣ်, တၢ်မၤအိၣ်မးန့ၣ် ပှ့ၤဟံးန့ၢ်လီၤမ့ၢ်ဧါ. နၤဂ့ၤယၤဂ့ၤ တၢ်မၤမ့ၢ်တအိၣ်န့ၣ် ပှ့ၤဟံးတန့ၢ်လၢၤဘၣ်မ့ၢ်ဧါနီၤ. အဃိသတးန့ၣ် ကဲ နပှ့ၤဟံၣ်န့ၣ် ဆိကမိၣ်ဃုာ်စ့ၢ်ကီးဝဲဒၣ် နဟံၣ်ဒီးတၢ်မၤလီၢ်န့ၣ် နလဲၤအဆင်ပြေဧါနီၤ. ကဲ အဒိ နဟံၣ်ဒီးတၢ်မၤလီၢ်တဝဲန့ၣ် နဘၣ်လဲၤပှဲၤမ့ၢ်န့ၢ်လဲၣ်နီၤ, ဒွးဝဲဒၣ်နီၤ. Okay အဒိ ယမ့ၢ်ဘၣ်နီၣ်ကါ အမ့ၢ်န့ၣ် 30 သ့ၣ်န့ၣ် တလိၣ်ဘၣ် ကန့ၣ်မျိုးသ့ၣ်မ့ၢ်နီၤ, ကန့ၣ်မျိုးသ့ၣ်သ့ အဃိသတးန့ၣ် တနီၤနီၤဒ်ဟဲဘၣ်မ့ၢ်လၢအမ့ၢ်န့ၣ် 20 စ့အဖီလာ် ကန့ၣ်မျိုးသ့ၣ်နီၤ. အဃိန့ၣ် နကဘၣ်ဃုသ့ၣ်ညါစ့ၢ်ကီးဝဲဒၣ် နသံကွၢ် realtor သ့ၣ်ဟဲ သရၣ်မုၣ်ဒွးန့ၢ်ယၤ ယတၢ်မၤလီၢ်ဝဲအံၤဒီး ဟံၣ်ဝဲအံၤန့ၣ် ယကဘၣ်လဲၤပှဲၤမ့ၢ်န့ၢ်လဲၣ်နီၤ. မ့တမ့ၢ်တနီၤနီၤန့ၣ် အဒီပုၢ်ဝဲၢ်အဂၤဟံၣ်အိၣ်မ့ၢ်ဧါ, ဒွးန့ၢ်ယၤ ယဟံၣ်ဒီး ယနီၢ်ဟံၣ်န့ၣ် ယဘၣ်လဲၤစံလဲၣ်, ယဟံၣ်ဒီး ယဒ့ဖိဟံၣ်န့ၣ် ဘၣ်လဲၤစံလဲၣ် ကန့ၣ်မျိုးသ့ၣ်မ့ၢ်နီၤ. နဒွးဝဲဒၣ်တၢ်ဒ့စၢၤမ့ၢ်ဝံၤကၠိသ့ၣ်နီၤ, ဒီး park သ့ၣ် grocery သ့ၣ် တၢ်ဒုးန့ၣ် အရ့ဒိၣ်လၢနဂီၢ်က့ၤဧါနီၤ. ဘၣ်မနုၤဃိလဲၣ်, ကဲ နပှ့ၤဟံၣ်ဘၣ်န့ၣ် နဖိကလဲၤထီၣ်ကၠိနီၤ, ယၤန့ၣ် ယဃုသ့ၣ်ညါဝဲဒၣ် တချုးယပှ့ၤဟံၣ်ဘၣ်န့ၣ် ယသးလီဟံၣ်လၢတၢ်လီၢ်ဖဲလဲၣ်, ကၠိလၢယစံးလၢယဖိအဂီၢ်န့ၣ် အိၣ်ဝဲဒၣ်ဧါ, bus ဟဲပိာ်ကၠိယဖိလၢဟံၣ်မဲာ်ညါ, ဟံၣ်မဲာ်ညါမ့တမ့ၢ် bus ဟဲပိာ်ကၠိအဘူးက့ၤဧါ, ကန့ၣ်မျိုးသ့ၣ်ဒွးနီၤ. အဃိသတးန့ၣ် ယဟံၣ်န့ၣ်ယၤ bus ဟဲပိာ်ကၠိယဖိလၢဟံၣ်မဲာ်ညါတီတီလီၤ, ယဆ့ၣ်နီၤလၢ ပဲတြီဖိ ယကွၢ်ကၠိလီၤကန့ၣ်လီၤနီၤ. ဒီး ကၠိသ့ၣ်နာ်က့သ့ၣ်ဂ့ၤမ့ၢ်နီၤ, ဒီးဟးထီၣ်က့ၤလီၤနာ်က့သ့ၣ်လၢကျဲမုၢ်ခိၣ်အီၤဒီးဘူး, ဘၣ်ဆၣ်ဒီးအတအိၣ်လၢကျဲမုၢ်ခိၣ်တီတီလၢ နစံၣ်လီၤဟးထီၣ်ကီဘၣ်နထံၣ်ဧါ. အဃိသတးန့ၣ် တၢ်သ့ၣ်တဖၣ်ဒ်န့ၣ် နသံကွၢ်န realtor သ့လီၤမ့ၢ်ဧါနီၤ, ကၠိဂ့ၤက့ၤဧါ တၢ်လီၢ်ဖဲအံၤန့ၣ်နီၤ, အဝဲန့ၣ်ကၠိန့ၣ်မၤသးဒ်လဲၣ်နီၤ, ကၠိဒီးဟံၣ်န့ၣ်ဘူးက့ၤဧါနီၤ, တၢ်သ့ၣ်တဖၣ်န့ၣ် နဘၣ်သံကွၢ်ဝဲဒၣ်နီၤ. ဒီးဖဲလၢနလဲၤကွၢ်ဟံၣ်န့ၣ်နီၤ ဒီပုၢ်ဝဲၢ်နီၤ တဘၣ်အါနာ်ဝဲဒၣ်န realtor တဂ့ၤနီၤ, ကတိၤသကိးလိာ်သးတၢ်နီၤ, communicate နီၤ, စံးတၢ်န့ၣ် နချုးလၢအဆၢကတီၢ်ဖဲလဲၣ်, အဝဲချုးလၢအဆၢကတီၢ်ဖဲလဲၣ်, မ့ၢ်ဃိန realtor တဝဲန့ၣ် ဘၣ်သ့ၣ်သ့ၣ်ကဟးပျးန့ၢ်ပှၤဂၤဟံၣ်ဒီဒူၣ်စ့ၢ်ကီးလီၤမ့ၢ်ဧါ. အဃိန့ၣ် နကဘၣ်မၤသကိးဝဲဒၣ်တၢ်နီၤ, နကဘၣ်မၤသကိးတၢ်ခံပာ်လၢာ်န့ၣ် သူၣ်ထီၣ်သးထီၣ်မ့ၢ်ဧါနီၤ. ဒီးနမ့ၢ်ဟးဃုဟံၣ်န့ၣ်နီၤ အိၣ်ဒီးတၢ်သူၣ်ထီၣ်သးထီၣ်နီၤ, ဘၣ်မနုၤဃိလဲၣ်, နပှ့ၤဟံၣ်မ့ၢ်ဧါ, နပှ့ၤဟံၣ်န့ၣ် နဘၣ်အိၣ်ညါလၢအစှၤကတၢၢ်ဒ်ယဲၢ်နံၣ်ဃုနံၣ်မ့ၢ်ဧါ. အဃိန့ၣ် ဃုဟံၣ်လၢနစံးဝဲဒၣ်မူနီၤနီၤ, နစံးဝဲဒၣ်မူနီၤမး နသးလီမးန့ၣ် နမၢဝဲဒၣ်ပှၤ offer န့ၢ်နၤနီၤ. ဘၣ်မနုၤဃိလဲၣ်နီၤ, တၢ်လၢန offer ဟံၣ်န့ၣ် တမ့ၢ်တၢ်ကလီကလးဘၣ်နီၤ. န offer လံအီၤဒ်န့ၣ်နီၤ ပှၤမ့ၢ်တူၢ်လိာ်နၤန့ၣ် ဒီးကဲထီၣ်ဝဲဒၣ် contract မ့ၢ်ဧါနီၤ. ယၤယမ့ၢ် offer ဟံၣ်န့ၣ် ယအဲၣ်ဒိးဝဲဒၣ်လၢဟံၣ် ပှၤကပှ့ၤဟံၣ်တဂၤန့ၣ် အစံးဝဲမူနီၤလီၤ. ဘၣ်မနုၤဃိယ offer ဝံၤမးန့ၣ် ဟဲတမၤလၢၤဘၣ်ကန့ၣ်သ့ၣ်န့ၣ် တၢ်ဂ့ၢ်ကီအိၣ်ထီၣ်ဒီဒူၣ်သ့နီၤ. အဒိလၢန့ၣ်တပာ်မ့ၢ်တူၢ်လိာ်လံန့ၣ်နီၤ တၢ်ဂ့ၢ်ကီအိၣ်ထီၣ်ဖးဒိၣ်ညါနီၤ. ဒီးအဂၤတမံၤန့ၣ် ယၤယမ့ၢ် offer တၢ်န့ၣ်နီၤ အဝဲန့ၣ် ပတဲဒ်လဲၣ် ပပာ်လုၢ်ပာ်ကဲပှၤဂၤစ့ၢ်ကီးမ့ၢ်နီၤ. ဒီးပအဲၣ်ဒိးအိၣ်ဝဲဒၣ်လၢပှၤပာ်လုၢ်ပာ်ကဲဝဲက့နီၤ. ပမ့ၢ်မၤကဒံကဒါလၢဟဲ offer ဝံၤအတသးလီလၢၤဘၣ်န့ၣ် ပဲကွံာ်ဒံပဲကွံာ်ဒံကန့ၣ် လၢခံအီၤန့ၣ် ပှၤမ့ၢ်သ့ၣ်ညါနၤကန့ၣ် ပှၤတအဲၣ်ဒိးမၤသကိးဒီးနၤယဘၣ်ထံၣ်ဧါနီၤ. အဃိသတးန့ၣ် နမ့ၢ်စံးဝဲဒၣ်ဟံၣ်တဖျၢၣ်န့ၣ် လီၤတံၢ်မးန့ၣ် ကဲ offer န့ၢ်ယၤ ကန့ၣ်သ့ၣ်မ့ၢ်နီၤ. Offer ဝံၤမးမ့ၢ်တန့ၢ်ခါဒ်န့ၣ် တမျိုးနဃု နစဲးဃုဟံၣ်လၢအသီသ့လီၤမ့ၢ်. နာ်က့သ့ၣ် offer စၢ်ကွၢ် န့ၢ်ကီၢ်စဲး တန့ၢ်ကီၢ်စဲး မၤတဂ့ၤနီၤ. မ့ၢ်က offer ဟံၣ်တဖျၢၣ်န့ၣ် ယသးလီအဃိန့ၣ် ယက offer မ့ၢ်တန့ၢ်ဘၣ်န့ၣ် ပဃုဟံၣ်အဂၤမ့ၢ်နီၤ. ယအံၤတမၤဒၣ်လၢ ကဒံကဒါကန့ၣ်တစဲးဘၣ်ထံၣ်ဧါနီၤ. တစဲးဘၣ် ဘၣ်မနုၤဃိတဂ့ၤလၢမတၤမၤအဂီၢ်ဘၣ်နီၤ. ကဲ အဝဲန့ၣ်တမံၤဒီးဆူညါခါန့ၣ်နီၤ ဖဲလၢနဟးကွၢ်ဟံၣ်အဆၢကတီၢ်န့ၣ်ဧါနီၤ ဘၣ်သ့ၣ်သ့ၣ်နသ့ၣ်ညါတၢ်ဒီဒူၣ်ဒီထၢ နာ်က့သ့ၣ်န့ၣ် သံကွၢ်န agent ဘၣ်မနုၤဃိလဲၣ် အဝဲဆါန့ၢ်ပှၤဟံၣ်ဒီဒူၣ် ပှ့ၤန့ၢ်ပှၤဟံၣ်ဒီဒူၣ် ဟးကွၢ်ဘူးဟံၣ်တဖၣ်ဒီဒူၣ် အသ့ၣ်ညါဝဲ. အဃိသတးန့ၣ် တၢ်လၢနကြၢးသံကွၢ်န့ၣ် သံကွၢ် အမ့ၢ်တသ့ၣ်ညါဝဲန့ၣ် အဝဲဆဲးကျၢဝဲဒၣ် ပှၤဆါဟံၣ်တဂၤ agent သ့ အကွၢ်လီၤဝဲဒၣ် disclosure သ့ ဒီးအရှဲပၠးနၤသ့. အဃိသတးန့ၣ် တမ့ၢ်လၢန agent တဂၤကဘၣ်သ့ၣ်ညါတၢ်ခဲလၢာ်ဒ်သိးကစၢ်ယွၤဘၣ်. ဘၣ်ဆၣ်ဒီး နၤနမူဒါလၢနဘၣ်သံကွၢ်အီၤတၢ်လၢနအဲၣ်ဒိးသ့ၣ်ညါ, အဝဲမ့ၢ်တသ့ၣ်ညါဝဲဃုန့ၢ်နၤသ့လီၤမ့ၢ်ဧါနီၤ. အဃိသတးန့ၣ် သံကွၢ်တၢ်နီၤ, အဝဲန့ၣ် အဒိဒ်သိးဟံးထီၣ်တဖျၢၣ်န့ၣ် အသးနံၣ်အိၣ်လၢဆံးအါလဲၣ်နီၤ. Okay, အဒိအ furnace တခါအံၤန့ၣ် ကဲတၢ်ဂၢၢ်ခါန့ၣ် နစံးကွၢ်န့ၢ်ဘၣ်, တၢ်ကိၢ်ခါန့ၣ် အတၢ်မၤဂီၤဒၣ်စ့ဧါ. Okay, ပျးမ့ၢ်ဟ့ၣ်ပျးစၢ်ကွၢ်နၤ အမ့ၣ်အူလဲလၢအပူၤကွံာ်ခံလါသၢလါသ့ၣ် မၤသးဒ်လဲၣ်, တၢ်န့ၣ်မ့ၢ်သ့ၣ်မ့ၢ်နီၤ, နမၢဝဲဒၣ်န agent သံကွၢ်န့ၢ်နၤသ့ မၤန့ၢ်နၤသ့မ့ၢ်ဧါ. အဃိန့ၣ် တၢ်လၢနအဲၣ်ဒိးသ့ၣ်ညါ တၢ်လၢအရ့ဒိၣ်သ့ၣ်တဖၣ်နီၤ, ဟံၣ်ခိၣ်ဒူအသးနံၣ်အိၣ်ဆံးအါလဲၣ်နီၤ, ဟံၣ်ခိၣ်ဒူတနီၤသးပှၢ်တလၢန့ၣ် insurance တတူၢ်လိာ်ဘၣ်အိၣ်နီၤ, ဟံၣ်ခိၣ်ဒူဝဲန့ၣ် ဟးဂီၤတဘျီဘျီက့ဧါနီၤ, ပှၤ claim ဝဲဒၣ်တဘျီဘျီက့ဧါ, အမ့ၢ် claim ဝဲဒၣ် claim ဝဲဒၣ်အဘီဘၣ်က့ဧါ, ဘၣ်မနုၤဃိဟံၣ်ကစၢ်အိၣ်တနီၤ အ claim ဝဲဝံၤအအီၣ်က့အဘီဟံၣ်ခိၣ်ဘၣ်ကန့ၣ် ကဲထီၣ်သ့ၣ်အိၣ်မ့ၢ်နီၤ. အဃိန့ၣ် တၢ်လၢနဘၣ်သံကွၢ်ဝဲဒၣ်န့ၣ်နီၤ, သံကွၢ်နီၤ, အဝဲန့ၣ် ဒီးအဂၤတမံၤန့ၣ် ဒီပုၢ်ဝဲၢ်နီၤ ဟံၣ်လၢနသးလီန့ၣ်နီၤ, ပှၤကိးဂၤဒဲးန့ၣ် သးလီတၢ်န့ၣ် အိၣ်ဒီဒူၣ်လီၤ. ဘၣ်ဆၣ်ဒီးနဘၣ်သ့ၣ်ညါစ့ၢ်ကီးဝဲဒၣ် တမ့ၢ်လၢအက perfect ခဲလၢာ်ဘၣ်. ဒ်သိးတၢ်လၢနသးလီန့ၣ် တမ့ၢ်လၢအကအိၣ်လၢပှဲၤန့ၢ်နၤခဲလၢာ်ဘၣ်. အဃိသတးန့ၣ် နကဘၣ်ဆၢတဲာ်ဒၣ် တၢ်လၢနသးလီအဒိၣ်ကတၢၢ်န့ၣ်မနုၤလဲၣ်. အဒိပှၤနီၢ်ဒ်န့ၣ်နီၤ, သးလီ နကသးလီ အဒိနီၤ, ပကသးလီဝဲဒၣ်တၢ်ဖီအီၣ်အိၣ်လီၤဆီက့, ပသးလီပှၤဘ့ၣ်လီၤခီၣ်ဖံးလီၤအိၣ်က့, ပသးလီကရၢသၢဖျၢၣ်က့, ပသးလီဒၢးခါဖးလဲက့နီၤ, ပသးလီဟံၣ်ခိၣ်ဒူအသီက့, ပသးလီတၢ်သီခဲလၢာ်လီၤမ့ၢ်ဧါ. ဘၣ်ဆၣ်ဒီးဘၣ်သ့ၣ်သ့ၣ်တအိၣ်ခဲလၢာ်ဘၣ်, အဃိန့ၣ်ဘၣ်ဆၢတဲာ်, okay, အဒိယဟံၣ်တဖျၢၣ်ဝဲအံၤန့ၣ် အဝဲန့ၣ် ဒၢးခါန့ၣ်ဖးလဲ, တၢ်ဖီန့ၣ်အိၣ်လီၤဆီ, ခီၣ်ဖံးဘ့ၣ်လီၤန့ၣ်အိၣ်, ဘၣ်ဆၣ်ဒီး living room နီၤ, ဘျီၣ်န့ၣ်အံတစဲးနီၤ, လၢယဂီၢ်န့ၣ် တၢ်ဂ့ၢ်ကီတအိၣ်ဘၣ်, ယတခဲဘၣ်, ဘၣ်မနုၤဃိလဲၣ်, ယတကိးဘါယွၤဒီယုၢ်ဘၣ်, ယဟ့ၣ်တိၢ်မၤဘူၣ်လီၤ, ယတကိးဘါယွၤဘၣ်, ယဟ့ၣ်တိၢ်မၤဘူၣ်ကန့ၣ်ဝံၤလီၤ. ဘၣ်မနုၤဃိလဲၣ်, လၢယဂီၢ်ဒ်န့ၣ် အရ့တဒိၣ်ဘၣ်. ဘၣ်ဆၣ်ဒီးပှၤတနီၤနီၤအဂီၢ်န့ၣ် အရ့ဒိၣ်, ဟဲ ယမ့ၢ်ကိးဘါယွၤန့ၣ် ပှၤကဟဲဆ့ၣ်နီၤဒ်လဲၣ်, တၢ်လီၢ်တအိၣ်ဘၣ်ကန့ၣ်သ့ၣ် အရ့ဒိၣ်မ့ၢ်ဧါ. အဃိသတးန့ၣ် အီ ယသးလီဘျီၣ်လၢအဖးလဲၢ်ဧါ, ဘၣ်သ့ၣ်သ့ၣ်နဘျီၣ်လၢအဖးလဲၢ်အိၣ်လံ, နာ်က့ ပှၤဘ့ၣ်လီၤခီၣ်ဖံးလီၤတအိၣ်ကဒီးဘၣ်. ဘၣ်သ့ၣ်သ့ၣ်နဘျီၣ်ဖးလဲၢ် ပှၤဘ့ၣ်လီၤခီၣ်ဖံးလီၤအိၣ်, နာ်က့နတၢ်ဖီလီၤကအံးတစဲး. အဃိန့ၣ် နဘၣ်ဆၢတဲာ်ဒၣ်ဖဲလဲၣ်တခါရ့ဒိၣ်ကတၢၢ်လၢနဂီၢ်လဲၣ်, ဒီးဃုထၢ တမ့ၢ်လၢဟံၣ်ဝဲန့ၣ် ကအိၣ်ဒီးတၢ်လၢတၢ်ပှဲၤဒ်သိးနသးလီဝဲဒၣ်အသိးဘၣ်မ့ၢ်နီၤ. Okay, ဒီးအဝဲန့ၣ်တမံၤ, အဃိန့ၣ် နကဘၣ်ဆၢတဲာ်ဝဲဒၣ်မ့ၢ်နီၤ, တၢ်လၢနသးလီသ့ၣ်တဖၣ်န့ၣ် အိၣ်မနုၤသ့ၣ်တဖၣ်လဲၣ်နီၤ. ဒီးတုၤလၢနထံၣ်ဟံၣ်လၢနစဲး ဒီးနဆၢတဲာ်ဒီးန agent ဝဲန့ၣ်နီၤ, နမၤ offer န့ၢ်နၤသ့. ဘၣ်ဆၣ်ဒီးတၢ်လၢ offer န့ၣ် တမ့ၢ်ဝဲဒၣ်လၢ ဟ့ၣ် offer န့ၢ်ယၤခဲအံၤကဲထီၣ်ခဲအံၤ, no, တမၤသးကန့ၣ်ဘၣ်. ဘၣ်မနုၤဃိလဲၣ်နီၤ, နကဘၣ်ကွဲးဝဲဒၣ် contract ဒံးနီၤ, နကလိၣ်ဘၣ်ဝဲဒၣ် information ဒံးနီၤ, ဒီးတချုးဒ်နကကွဲး offer ဘၣ်န့ၣ် နဘၣ်သ့ၣ်ညါဒ်လၢန့ၣ်ပၢ်န့ၣ် ပှၤ offer ပာ်စၢၤပှဲၤယၤလံလဲၣ်နီၤ. နကသ့ၣ်ညါဝဲဒၣ်မးန့ၣ်နီၤ, နမၤဝဲဒၣ်တၢ်ဆၢတဲာ်လၢအဂ့ၤကတၢၢ်လၢ ပှၤလၢနပှ့ၤန့ၢ်ဟံၣ်တဂၤအဂီၢ်ဘၣ်မ့ၢ်နီၤ. အဃိသတးန့ၣ် တၢ်ခဲလၢာ်ခဲဆ့န့ၣ်နီၤ, နကဘၣ်အိၣ်ဒီးတၢ်သးထီမ့ၢ်ဧါနီၤ, ခံပၤလၢာ်နီၤ. ဒီးတမံၤန့ၣ်နီၤ, တဘျီတခီၣ်န့ၣ်နီၤ, အဝဲန့ၣ် ဒီးတမ့ၢ်လၢအဝဲန့ၣ် န offer ဒီးပှၤတူၢ်လိာ်ခဲလၢာ်ခဲဆ့စ့ၢ်ကီးဘၣ် မ့ၢ်ဧါနီၤ, နဘၣ်သ့ၣ်ညါစ့ၢ်ကီးနီၤ. ဒီးန offer ဟံၣ်တဖျၢၣ်န့ၣ်လံ, ဘၣ်ဆၣ်ဒီးဘၣ်သ့ၣ်သ့ၣ် အဝဲန့ၣ် ပှၤဆါဟံၣ်တဂၤန့ၣ် အဝဲ ဟံးလၢပှၤဂၤတဂၤသ့ၣ် ကန့ၣ်ကအိၣ်မ့ၢ်ဧါနီၤ, ကန့ၣ်သ့ၣ်ကဲထီၣ်သးသ့ကအိၣ်, ဘၣ်ဆၣ်ဒီးန offer ဒီးအဝဲသ့ၣ်အဲၣ်ဒိးတူၢ်လိာ်ဒီး negotiate ဝဲဒၣ်နီၤ, အဒိဃ့အါထီၣ်ဝဲဒၣ်တၢ်ဝဲအံၤဧါ, ဃ့ကၢ်လီၤဝဲဒၣ်တၢ်ဝဲအံၤဧါ, မ့တမ့ၢ်ဃ့အါထီၣ်တၢ်ဒ်ဒ်န့ၣ်ဧါနီၤ, တၢ်သ့ၣ်တဖၣ်န့ၣ်ကအိၣ်ဝဲဒၣ်မ့ၢ်နီၤ. Okay, အဝဲန့ၣ်ဘၣ်ဃးဝဲဒၣ်လၢန agent မၤစၢၤနၤသ့, ဒီးဘၣ်ဃးလၢကျိၣ်ဂ့ၢ်စ့ကျိၣ်တပၤနီၤ, ဒီပုၢ်ဝဲၢ်နီၤ, ဒီးတၢ်လၢနပှ့ၤပှ့ၤဃီန့ၣ် တမ့ၢ်ထဲ agent တဂၤဘၣ်, ကအိၣ်ဒံးဝဲဒၣ်မတၤလဲၣ် loan officer နီၤ, အဝဲကမၤသကိးတၢ်နီၤ. အဃိန့ၣ် ဘၣ်ဃးလၢကျိၣ်စ့ဂ့ၢ်ဝီတပၤနီၤ, okay, ပှၤမ့ၢ်လိၣ်ဘၣ်ဝဲဒၣ်နဟဲကၠီၣ် check ဧါ, ပှၤမ့ၢ်လိၣ်ဘၣ်ဝဲဒၣ်နဟဲကၠီၣ် bank statement ဧါနီၤ, အဝဲန့ၣ် loan officer တဝဲန့ၣ် အမူဒါဒီး အဝဲကဆဲးကျၢဒီးနၤ, က communicate ဒီးနၤမ့ၢ်နီၤ. ဒီးဒီပုၢ်ဝဲၢ်နီၤ, လၢနကပှ့ၤဟံၣ်ခါန့ၣ်နီၤ ပလီၢ်သးမ့ၢ်နီၤ, ကဲ, ပှၤတနီၤနီၤန့ၣ် ကပှ့ၤဟံၣ်လီၤနီၤ, အစ့အိၣ်ဒီဒူၣ်, တဖၢလၢဘၣ်မူနီတဘၣ်ဘၣ်. အစှၤကတၢၢ်န့ၣ် နဘၣ်ကွဲးဝဲဒၣ် earnest money, စံးတၢ်န့ၣ် နမ့ၢ်ကွဲးဝဲဒၣ် offer န့ၣ် နဘၣ်ဟ့ၣ်လီၤဝဲဒၣ် စ့အုၣ်ကီၤတခါလၢတၢ်ကိးဝဲဒၣ်လၢ earnest money နီၤ. အဃိသတးန့ၣ် နစ့လၢဘၣ်မူမ့ၢ်တအိၣ်နီတဘၣ်ဘၣ်န့ၣ် နကဘၣ်လဲၤမၢလၢပှၤဂၤကွဲး တဘျီခီန့ၣ် အဝဲန့ၣ် ပတဲတၢ်လဲၣ်, တၢ်လၢ earnest money န့ၣ် အါတက့ၢ်ပှၤအဲၣ်ဒိးထံၣ်လၢအဟဲလၢနကစၢ်ဘၣ်မူမ့ၢ်နီၤ, မ့ၢ်ဧါနီၤ. အဃိသတးန့ၣ် နမ့ၢ်ကပှ့ၤဟံၣ်ဒီးအစှၤကတၢၢ် ယဲၢ်လါ ဃုလါနွံလါသ့ၣ် ဖၢနုာ်ဘၣ်စၢၤနစ့လၢဘၣ်မူ အစှၤကတၢၢ် earnest money မ့ၢ်နီၤ, နမ့ၢ်တအဲၣ်ဒိးဖၢနုာ်ခဲလၢာ်ဒၣ်လဲာ်. မ့ၢ်ဝံၤန့ၣ် ဖဲလၢနကပှ့ၤဟံၣ်အဆၢကတီၢ်န့ၣ် အဂ့ၤဝဲဒၣ်လၢနဒ့ၣ်ကမၣ်သုတအိၣ်အါတဂ့ၤနီၤ, လီၤတူာ်ကွံာ်နကါလဲသ့ၣ်မတၤလဲသ့ၣ်နီၤ, မ့ၢ်ဝံၤန့ၣ် န credit လဲသ့ၣ်မတၤသ့ၣ်န့ၣ် လီၤတူာ်ကွံာ် တဘၣ်အိးထီၣ် credit card အသီတဂ့ၤ, တဘၣ်လဲၤပှ့ၤလီၤတၢ်ဖိတၢ်လံၤလၢနကဘၣ်ဟ့ၣ်လၢ payment plan ကန့ၣ်သ့ၣ်တဖၣ်တဂ့ၤနီၤ. ဘၣ်မနုၤဃိလဲၣ် အဝဲသ့ၣ်ကမၤဘၣ်ဒိဝဲဒၣ်နဟံးလိာ်စ့နံၣ်ဆံးအါဆံးအါမ့ၢ်ဧါနီၤ. ဒီးအဂၤတမံၤန့ၣ် အရ့ဒိၣ်ဝဲဒၣ်နီၤ, ဖဲလၢနကတဲာ်ကတီၤသးလၢနကပှ့ၤဟံးဆၢကတီၢ်မ့ၢ်ဂ့ၤ, စးထီၣ်လံလၢနကပှ့ၤဟံး period ဖဲန့ၣ်န့ၣ် ပလီၢ်သးနီၤ, scam အိၣ်ဝဲဒၣ်နီၤ, scam အိၣ်ဝဲဒၣ် အဝဲသ့ၣ်သ့ၣ်ညါဒၣ် ပှၤဃုဟံး ပှၤကပှ့ၤဟံးမနုၤမတၤသ့ၣ်န့ၣ် အဝဲသ့ၣ်ကဆှၢန့ၢ်နၤလံာ် ကမၢနဆှၢကျိၣ်ဆှၢစ့ကန့ၣ်မ့ၢ်သ့ၣ်နီၤ, ပှၤဘၣ် scam ဒ်န့ၣ်အိၣ်. အဃိသတးန့ၣ် နမ့ၢ်ကပှ့ၤဟံးန့ၣ် မ့တမ့ၢ်လၢ အဝဲန့ၣ် န agent ဝဲနီၤ တဲနၤလၢအနီၢ်ကစၢ်ဘၣ်တဝဲန့ၣ် နတဘၣ်ဆှၢန့ၢ်ပှၤကျိၣ်ပှၤစ့ဂၤနီတဂၤဘၣ်နီၤ. Closing ဒၣ်လဲာ်န့ၣ် နတဘၣ် wire စ့ဘၣ်, နဘၣ်လဲၤမၤန့ၢ် cash ဆဲးလၢ bank နီၤ. အဃိသတးန့ၣ် ပလီၢ်နသးလၢ scam တခါစ့ၢ်ကီးနီၤ, အကဲထီၣ်သးသ့မ့ၢ်နီၤ. အဃိသတးန့ၣ် တၢ်တခါအံၤအိၣ်ဒၣ် starter နီၤ, တၢ်အခီၣ်ထံးလၢ ပှၤလၢပှ့ၤဟံးအဆိကတၢၢ်တဘျီသ့ၣ်တဖၣ်နီၤ သုကပာ်သူၣ်ပာ်သးဝဲဒၣ်တၢ်သ့ၣ်တဖၣ်အံၤမ့ၢ်နီၤ. ဘၣ်မနုၤဃိလဲၣ် အါစဲဘျီန့ၣ် ပှၤလၢအပှ့ၤဘူးဟံၣ်သ့ၣ်တဖၣ်ဒ်သ့ၣ်ညါဝဲဒၣ်လံနီၤ, နာ်က့ မ့ၢ်တပှ့ၤဘူးဟံၣ်ဒ်နီတဘျီဒံးဘၣ်န့ၣ်နီၤ, တဘျီတခီၣ်န့ၣ် ကစးထီၣ်လၢဖဲလဲၣ်တသ့ၣ်ညါဘၣ်, တဘျီတခီၣ်န့ၣ် တၢ်လၢ agent အမူဒါဒ်လဲၣ်တသ့ၣ်ညါဘၣ်, တၢ်လၢ loan officer အမူဒါဒ်လဲၣ်တသ့ၣ်ညါဘၣ်န့ၣ် နမ့ၢ်တနၢ်ပၢၢ်တၢ်ရှဲရှဲလဲလဲဘၣ်ဒီး တဘျီတခီၣ်န့ၣ် ကဲထီၣ်တၢ်သးတံာ်တာ်သ့, တဘျီတခီၣ်န့ၣ် နဆိကမိၣ်ကမၣ်လိာ်သးသ့နီၤ, မနုၤဃိလဲၣ် အဝဲန့ၣ် ဘၣ်သ့ၣ်သ့ၣ်နတဲဟ့ၣ် ဒီးယ agent ဂၤတဲကမၤစၢၤယၤဒီး ဘၣ်မနုၤဃိယဘၣ်လဲၤလၢပှၤနံၤဂၤနံၤဂၤအိၣ်လဲၣ်နီၤ. အဃိ agent အမူဒါတခါ, loan officer အမူဒါတခါ, title အမူဒါလီၤဆီတခါနီၤ, ကအိၣ်ဝဲဒၣ်နီၤ, တခါလၢအလီၢ်အကျဲတဝဲ, နမ့ၢ်တလိၣ်နသ့ၣ်ညါတၢ်ခဲလၢာ်ဘၣ်, ဘၣ်ဆၣ်ဒီးနသံကွၢ်နီၤ, နသံကွၢ်တၢ်န့ၣ်သ့လီၤနီၤ, မ့ၢ်ဧါ. Okay, အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်လၢ Saint Paul, Minnesota, လၢ Twin City မ့ၢ်ဂ့ၤနီၤ, လၢ Marshall သ့ၣ်မ့ၢ်ဂ့ၤနီၤ, သုမ့ၢ်လိၣ်ဘၣ်ဒၣ် agent န့ၣ် သုဆဲးကျၢယၤသ့, okay. 587828663, okay. ခဲခဲအံၤတဝဲန့ၣ်နီၤ, the market is very hot. ဒီးဘၣ်သ့ၣ်သ့ၣ်သုဘၣ်သးသ့ၣ်ညါဝဲဒၣ်စ့အ့ၣ်နီၤ, တၢ်လၢစ့အ့ၣ်န့ၣ် အထီၣ်လီၤထီၣ်လီၤ နာ်က့ မုၢ်ကၢၢ်န့ၣ် ယဆဲးကွၢ်န့ၣ် အိၣ်ဝဲဒၣ်လၢ ဒိးသန့ၤသးလၢ loan တခါတခါအဖီခိၣ်ဒံးမ့ၢ်နီၤ, ဘၣ်မနုၤဃိ loan န့ၣ်အိၣ်အမျိုးမျိုးနီၤ, FHA ဧါ conventional ဧါနီၤ, VA ဧါ မနုၤမတၤအဃိန့ၣ် မ့မ့ၢ်ဝဲဒၣ်လၢဒ်သိး မုၢ်ကၢၢ်န့ၣ်လၢ average မ့ၢ်နီၤ ကအိၣ်ဝဲဒၣ်လၢ 6.39 သ့ၣ်နီၤ, ဘျီခီၣ်ထီၣ်တုၤလၢ 7 သ့ၣ်မ့ၢ်နီၤ, 6.37 သ့ၣ်နီၤ, မ့ၢ်န close မ့ၢ်န့ၢ်လၢ 6 ဒီး 6 အဖီလာ် 6.5 ကန့ၣ် it's okay မ့ၢ်နီၤ, နာ်က့သ့ၣ် နဘၣ်သ့ၣ်ညါလၢတၢ်လၢစ့ rate န့ၣ် မတၤမး control တန့ၢ်ဘၣ်, န agent control တန့ၢ်ဘၣ်, loan officer control တန့ၢ်ဘၣ်နီၤ, ဘၣ်ဃးဝဲဒၣ်လၢ economy ကန့ၣ်သ့ၣ်မ့ၢ်နီၤ. ယဲ ခဲအံၤနာ်က့ ပှၤလူၤပှ့ၤဟံၣ်ဒီဒူၣ်မ့ၢ်နီၤ, အဃိသတးန့ၣ် ပှၤနီၤ နဃုဟံၣ် အမုာ်က့နီၤ, အမုာ်က့နာ်က့ လီၤဘှံးက့ လီၤဘှံးနာ်က့မုာ်လီၤမ့ၢ်နီၤ. တဘျီခီၣ်ဟံၣ်လၢနစဲးတဖျၢၣ်နီၤ, န offer တချုးဘၣ် အဝဲကၠီကွံာ်လံနီၤ, ကန့ၣ်သ့ၣ်အိၣ်နီၤ, တဘျီခီၣ်န့ၣ် ဟဲထီၣ်လၢ market ပူၤမးတတုၤဒံးဘၣ်, အိၣ်ဒ်လီၤ coming soon န့ၣ် ပှၤပှ့ၤကွံာ်လံနီၤ. အဃိသတးန့ၣ် ဒ်လဲၣ်တဂ့ၤသ့ၣ်န့ၣ်နီၤ မ့ၢ်ကြၢးဒီးနၤန့ၣ် နကန့ၢ်ဘၣ်လီၤ. အဃိသတးန့ၣ် တလိၣ်ကိၢ်တၢ်ဂီၤတၢ်ဘၣ်နီၤ, easy လီၤ, everything is okay နီၤ. တၢ်တဖျၢၣ်န့ၣ် မ့ၢ်ကၠီကွံာ်နာ်က့ ပှၤဆါလၢအဂၤအဂၤန့ၣ် ဟဲထီၣ်ဒံးလီၤမ့ၢ်ဧါ, okay. အဃိသတးန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်ဝဲအံၤနီၤ လၢတဟါညါအံၤနီၤ, okay. When will the interest fall နီၤ, နမ့ၢ်သံကွၢ်ဘၣ်လၢအဝဲန့ၣ် စ့အ့ၣ်ကလီၤဆံးလဲၣ်ဒ် မတၤမးတဲပျးနၤတဘၣ်ဘၣ်နီၤ, okay, that's the truth နီၤ. ဘၣ်မတၤမးတဲပျးနၤလီၤတံၢ်တဘၣ်ဘၣ်နီၤ, တၢ်လၢစ့အ့ၣ်န့ၣ် ဒိးသန့ၤသးလၢမုၢ်ကျိၤဝဲၤကွာ်ထီၣ်လီၤထီၣ်လီၤလီၤအဃိသတးန့ၣ် nobody can answer you that. Loan officer နာ်က့ စံးဆၢနၤလီၤတံၢ်တဘၣ်ဘၣ်, okay. အဃိန့ၣ် အိၣ်ဒၣ်လီၤလၢ you have to have faith နီၤ, နဘၣ်အိၣ်ဒီးတၢ်နာ်နီၤ, ဒီးဒ်န့ၣ်အသိးန့ၣ် ဆၢတဲာ်လၢ နလီၤဟံၣ်လဲဃီလဲန့ၣ် တလါတလါဆံးအါလဲၣ်အဖီခိၣ်နီၤ, ဘၣ်မနုၤဃိ နပှ့ၤဟံၣ်ဝံၤအန့ၣ် နကဘၣ်ဟ့ၣ်က့ၤဝဲဒၣ် နစ့မိၢ်ပှၢ်စ့အ့ၣ်နီၤ, နကဘၣ်ဟ့ၣ်နဟံၣ် insurance နီၤ, နကဘၣ်ဟ့ၣ်ဝဲဒၣ် tax နီၤ, အဝဲန့ၣ်လဲၤဝဲဒၣ်လၢန mortgage နီၤ, အဝဲန့ၣ် payment တခါနီၤ, တခါနီၤ, လဲၤဖှိၣ်ဝဲဒၣ်ဖဲန့ၣ်နီၤ, မ့ၣ်အူလဲသ့ၣ်ကဒိၣ်နီၤ, ထံလဲ တၢ်ကမှံၤဒၢလဲ, ဒီးပလီၢ်သးဟံၣ်တနီၤနီၤလၢနပှ့ၤန့ၣ်နီၤ, ကအိၣ်ဒီး အဝဲန့ၣ် HOA ဧါနီၤ, Homeowner Association နီၤ, Home Owner Association န့ၣ် ဂ့ၤတမံၤ ဘၣ်မနုၤဃိ အဝဲကတဲာ်ကတီၤန့ၢ် neighborhood ကဆှဲကဆှီနီၤ, ဟံၣ်အချၢသ့ၣ်နီၤ, မ့ၢ်လၢဟဲကွၢ်န့ၢ်နၤ snow လၢနဟံၣ်ခီၣ်ထံးဘၣ်နာ်က့ လၢကျဲမုၢ်ခိၣ်ကန့ၣ်သ့ၣ်လီၤ. မၤပျီနၤ, ဘၣ်ဆၣ်ဒီး Home Owner Association န့ၣ် ညီနုၢ်န့ၣ်ထီၣ်ကိးနံၤဒဲးနီၤ, ဒီးတဘျီတခီၣ်န့ၣ် ဒ်သိးနမ့ၢ်အိၣ်ဝဲဒၣ်လၢ townhouse လၢပှၤလိာ်ဘှီဝဲဒၣ်ဟံၣ်ခိၣ်အမနုၤမတၤတၢ်ချၢန့ၣ် ပှၤဃ့အါထီၣ်နၤနီၤ. ဘျီန့ၣ်တကးဒံးဘၣ်န့ၣ် အိၣ်ဒီး restriction နီၤ, တၢ်ဘျၢအိၣ် ဒ်သိးမဟါကန့ၣ် ယကလဲၤကွၢ်စၢၤဝဲဒၣ်ဒ့ဖိတဂၤဟံၣ်အသီမ့ၢ်နီၤ, ဘၣ်ဆၣ်ဒီးဟံၣ်အသီတခါန့ၣ် builder မ့ၢ်နီၤ, company လၢအတ့ဝဲဒၣ်ဟံၣ်န့ၣ် အဝဲသ့ၣ်ကိးယၤဒီးတဲဝဲဒၣ်လၢ အအိၣ်ဒီး HOA နီၤ, တလါန့ၣ် 3 ပီၢ်ထဲန့ၣ်ညါနီၤ, 3 ပီၢ် 30 တကးဒံးဘၣ်န့ၣ် နကရၢၢ်ဃာ်ဝဲဒၣ်နဟံၣ်တန့ၢ်ဘၣ်နီၤ. အဃိသတးန့ၣ် ပဝဲပှၤကညီန့ၣ် ပဟးပဘါယွၤသ့ၣ် ပှၤဟဲအိၣ်သကိးသ့ၣ်ကန့ၣ်သ့ၣ် အိၣ်တဘျီဘျီတမံၤကိးဘျီနာ်က့နီၤ. အဃိသတးန့ၣ် မ့ၢ်ကန့ၣ် တဘျီခီန့ၣ် ပှၤကတိၤအါဒၣ်သ့ၣ် အကဲထီၣ်သ့ၣ်သ့မ့ၢ်နီၤ, မ့တမ့ၢ်ဒီး ပှၤကွၢ်နၤတမုာ်ဘၣ် ကဲထီၣ်သ့မ့ၢ်နီၤ. အဃိန့ၣ် ယၤယပှ့ၤဟံၣ်န့ၣ်နီၤ, ယသးလီဟံၣ်လၢ အိၣ်စ့လီၤနီၤ, ယတသးလီဝဲဟဲတဲအါယၤနီတဂၤဘၣ်နီၤ. အဃိန့ၣ် ယဟံၣ်အီၤဒ်န့ၣ် အလီၤဘၣ်လီၤမ့ၢ်နီၤ, ဒ်သိးကရၢၢ်လဲၤဂီၢ်စဲးနီၤ, ကရၢၢ်မ့ၢ်လဲၤစံးတၢ်န့ၣ်နီၤ, နကစၢ်တဝဲန့ၣ် နတၢ်လီၢ် privacy အိၣ်အါစဲးမ့ၢ်နီၤ. အဃိန့ၣ် ယဟံၣ်န့ၣ် အိၣ်လၢ corner လၢတပၤန့ၣ် ပှၤတအိၣ်နီတဂၤဘၣ်, လၢတပၤန့ၣ် ပှၤအိၣ်တဒူၣ်နာ်က့သ့ၣ် တကဲဘူးလိာ်သးဘၣ်, လၢဟံၣ်လီၢ်ခံန့ၣ် အိၣ်ဒူၣ်နာ်က့ တကဲဘူးလိာ်သးဘၣ် နထံၣ်ဧါ, ဟံၣ်ကရၢၢ်အီၤဒ်န့ၣ် အ distance နီၤ, အ distance အီၤဒ်န့ၣ် ဘၣ်ဂီၤလီၤ နထံၣ်ဧါ, neighbor အိၣ်နာ်က့သ့ၣ် တကျါတံာ်လိာ်သးဘၣ်ကန့ၣ်မ့ၢ်နီၤ. အဃိသတးန့ၣ် ပှၤမ့ၢ်ဟဲဘါယွၤဒီး ပှၤဖးဒီဒူၣ်ဒီထၢသ့နီၤ, မ့ၢ်မိၣ်သးဘါယွၤ ဘါယွၤလၢတၢ်ချၢသ့သ့လီၤနီၤ. မ့ၢ်ယဲ ယဖီတၢ်တမုာ် ယဖီတၢ်တသ့နီၤ, အဃိန့ၣ် တၢ်ဂ့ၢ်ကန့ၣ် ယတကိးဘါယွၤဘၣ်နာ်က့ ယဟ့ၣ်တိၢ်မၤဘူလီၤမ့ၢ်နီၤ. ကဲ အဝဲန့ၣ် first time home buyer သ့ၣ်တဖၣ်အဂီၢ်နီၤ, တၢ်သံကွၢ်အဂၤမ့ၢ်အိၣ်န့ၣ်နီၤ, သံကွၢ် okay အါနၢ်တဂ့ၤ, သံကွၢ်နီၤ, တၢ်လၢယတသ့ၣ်ညါဘၣ်န့ၣ် ယဃုသ့ၣ်ညါဒီးယတဲပၠးသု okay. Okay အဝဲအံၤန့ၣ် ကမ့ၢ်ဒၣ်ပှဲၤအံၤလီၤ. တၢ်ဘျုးကိးဂၤဒဲးနီၤ, share ဒၣ် video ဝဲအံၤနီၤ, သုအိၣ်လၢ state ဃၣ်ဃၢၤနာ်က့ သုဒိကနၣ်န့ၣ် ကကဲဘျုးစ့ၢ်ကီးလီၤမ့ၢ်နီၤ, တမ့ၢ်ထဲလၢ Minnesota ဘၣ်မ့ၢ်ဧါနီၤ, ဘၣ်ဆၣ်ဒီး ပှၤမ့ၢ်အိၣ်လၢ Minnesota ရှဲန့ၣ် သုမ့ၢ်လိၣ်ဘၣ် agent န့ၣ် ယခိၣ်ဆူၣ်ဝဲအံၤထီထီၣ်နီၤ, ယတံာ်နီၤဆိတစဲးနီၤ, ယဆိကမိၣ်ယကပာ်ထီတုၤလၢဖဲအံၤနီၤ, ယတၢ်အိၣ်မူပူၤန့ၣ် ယခိၣ်ဆူၣ်တထီနီတဘျီဘၣ်နီၤ, တဘျီညါအံၤန့ၣ် အထီကတၢၢ်လီၤနီၤ, ယမ့ၢ်လဲၤမၤဘျၢအီၤဒီး ကတုၤလီၤလၢယၤဒ့စဲးမ့ၢ်နီၤ. Okay နၤလၢအဂ့ၤနီၤ, အနီၢ်ကီၢ်န့ၣ် မုၢ်ကၢန့ၣ် ယကတဲပၠးသုတဲပြဲအဂ့ၢ်မ့ၢ်နီၤ, ကဲဆိကမိၣ် ဘျီခီဒီးဘၣ်တဲအီၤတၢ်ကဲဘျုးသ့နီၤ, ပအဲၣ်ဒိးလၢဘၣ်ဘျုးလၢပှၤဂၤလၢဒိကနၣ်စဲးမ့ၢ်နီၤ, အဃိန့ၣ် ခဲမုၢ်ဆ့ၣ်မးတဲပၠးသုတဲပြဲအဂ့ၢ်အိၣ်ဃ့, နၤလၢအဂ့ၤကိးဂၤဒဲး bye bye. နၤလၢအဂ့ၤ, ယွၤဆိၣ်ဂ့ၤကိးဂၤဒဲးနီၤ, bye bye.